Hello ယမံၤမ့ၢ်သးထီၣ်ကျၢၤနီၤ, တဂီၤညါအံၤန့ၣ် ယဟဲအဲၣ်ဒိးတဲဘၣ်ဃးဒီးတၢ်ဂ့ၢ်တၢ်ကျိၤတမံၤ ဒ်သိးဒီး ပှၤကညီသ့ၣ်တဖၣ်ကသ့ၣ်ညါကနၢ်ပၢၢ်ဝဲဒၣ်န့ၣ်လီၤ. ယပာ်လီၤတၢ်လၢ YouTube ကိးပူၤန့ၣ် မ့ၢ်ဒၣ်လၢ အကလုၢ်တသီၣ်ဘၣ်အိၣ်ဝဲဒၣ်ခံမံၤနီၤ. အဝဲန့ၣ် ယစံးတ့ၢ်လၢတၢတမံၤ ခံတမံၤ သၢတမံၤ လွံၢ်တမံၤနီၤ. တၢတမံၤန့ၣ် လၢထံလၢသီ, ခံမံၤတမံၤန့ၣ် ဘၣ်ဃးလၢ တၢ်ဒဲးဘးလီၤတဲာ်, ဒီးသၢမံၤတမံၤန့ၣ် ပထံၣ်ဘၣ်လၢ စီၤနိအၤ ဒီးထံလိာ်ဘၢ, လွံၢ်မံၤတမံၤန့ၣ် စီၤအၤဘြၤဟၣ် တၢ်မၤကွၢ်တဒိၣ်မုၢ်မုၢ်, ဒီးစီၤအၤဘြၤဟၣ်ဒီးစီၤအံၤစဲးအဂ့ၢ်အကျိၤလီၤ. တၢ်ဂ့ၢ်ခိၣ်တီန့ၣ် မ့ၢ်တၢ်လၢ အဝဲတခါန့ၣ် ဒီးတကးဒံးဘၣ်လၢ တၢ်မံမီၢ်အကစၢ်, တၢ်မံမီၢ်အကစၢ်န့ၣ် မ့ၢ်ဒၣ် စီၤယူၤသး ဘၣ်တၢ်စးလီၤကွံာ်အီၤလၢ ဘၣ်တၢ်စးလီၤကွံာ်အီၤလၢ အဒီပုၢ်ဝဲၢ်သ့ၣ်တဖၣ်လၢကီၢ်ပတုာ်ပူၤလၢကုၢ်ဘၣ်လၢက့ၤဝဲနီၤ. တမံၤတမံၤန့ၣ် ဖဲအံၤန့ၣ် စီၤအၤဘြၤဟၣ်တၢ်ဘၣ်မၤကွၢ်တဒိၣ်မုၢ်မုၢ်နီၤ. ယကဖးန့ၢ်သုလံာ်စီဆှံတၢ်အဂ့ၢ်အကျိၤတစဲးဖိနီၤ. ဖဲအံၤန့ၣ် လံာ် 1 မိၤၡ့ အဆၢဒိၣ် 16 အဆၢဖိ 1 တုၤလၢ 6 န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် အမါအဂ့ၢ်အကျိၤ စီၤအၤဘြၤအမါနီၢ်စၤရဲး တဆံးစၢ်ဘၣ်အဖိလၢအဂီၢ်ဘၣ်, ဒီးအဝဲဒၣ်အိၣ်ဒီးအကုၢ်ပိာ်မုၣ်တဂၤ, ပှၤအဲၤကူပတူးဖိ, ဒီးအမံၤမ့ၢ်နီၢ်ဟၤကၣ်လီၤ. ဒီးနီၢ်စၤရဲးစံးဘၣ်စီၤအၤဘြၤ, ကွၢ်ကွၢ်, ယွၤတြီယၤဒ်သိးယသုတဆံးစၢ်တၢ်တဂ့ၤလီၤ. လဲၤနုာ်စၢ်ဆူယကုၢ်ပိာ်မုၣ်အအိၣ်တက့ၢ်. ဘၣ်တဘၣ်ယကသူၣ်ထီၣ်ယသးလၢအီၤလီၤ. ဒီးစီၤအၤဘြၤဟၣ်ကနၣ်အမါကလုၢ်နီၤ, စီၤအၤဘြၤဟၣ်န့ၣ် ကနၣ်အမါကလုၢ်လီၤ. ဒီးစီၤအၤဘြၤ အိၣ်ဝဲလၢကီၢ်ကနၤဟၣ်, ကီၢ်ကနၤဟၣ် အနံၣ် 10 အလီၢ်ခံန့ၣ် စီၤအၤဘြၤအမါနီၢ်စၤရဲး ဟံးန့ၢ်အကုၢ်ပိာ်မုၣ် ပှၤအဲၤကူပတူးဖိနီၢ်ဟၤကၣ်, ဒီးဟ့ၣ်အီၤလၢအဝၤစီၤအၤဘြၤဒ်သိးအကကဲထီၣ်အမါလီၤ. ဒီးလဲၤနုာ်ဝဲဆူနီၢ်ဟၤကၣ်အအိၣ်, ဒီးအဝဲဒၣ်ဒၢထီၣ်လီၤ. ဒီးတုၤအထံၣ်ဘၣ်ဝဲလၢအဒၢထီၣ်ဒီး အကစၢ်မုၣ်တမ့ၢ်လၢၤဘၣ် တၢ်လၢအမဲာ်ညါဘၣ်. ဒီးနီၢ်စၤရဲးစံးဘၣ်စီၤအၤဘြၤ, တၢ်မၤကမၣ်ယၤအံၤ, မ်အအိၣ်လၢနလိၤတက့ၢ်. ယဟ့ၣ်ယကုၢ်ပိာ်မုၣ်လၢနသးနါပှၢ်, ဒီးတုၤအထံၣ်ဘၣ်ဝဲလၢအဒၢထီၣ်ဒီး ယတမ့ၢ်လၢၤဘၣ်တၢ်လၢအမဲာ်ညါဘၣ်. မ်ယွၤစံၣ်ညီၣ်တၢ်ဘၣ်ဃးဒီးယၤဒီးနၤတက့ၢ်. ဒီးစီၤအၤဘြၤစံးဘၣ်နီၢ်စၤရဲး, ကွၢ်ကွၢ်, နကုၢ်ပိာ်မုၣ်အိၣ်လၢနစုပူၤလီၤ. မၤအီၤဖဲဒၣ်အဂ့ၤလၢနမဲာ်တက့ၢ်. ဒီးနီၢ်စၤရဲးမၤနးမၤဖှီၣ်အီၤ, ဒီးအဝဲဒၣ်ဃ့ၢ်ထီၣ်ကွံာ်လၢအမဲာ်ညါလီၤ. အဝဲန့ၣ်တခါ, ဝံၤဘျီန့ၣ် ပကထံၣ်ဘၣ်လၢ 21, လံာ် 1 မိၤၡ့ ဆၢဒိၣ် 21 ဆၢဖိ 1 တုၤလၢ 7 န့ၣ် တဲဘၣ်ဒ်လဲၣ်. ဒီးယွၤအိၣ်သကိးနီၢ်စၤရၤ ဒ်အစံးပာ်အသိး, ဒီးယွၤမၤနီၢ်စၤရၤ ဒ်အကတိၤတၢ်အသိးန့ၣ်လီၤ. အဂ့ၢ်ဒ်အံၤ, နီၢ်စၤရၤဒၢထီၣ်, ဒီးဆံးစၢ်န့ၢ်စီၤအၤဘြၤဟၣ်အဖိခွါလၢအသးပှၢ်တ့ၢ် ဖဲအဆၢကတီၢ်လၢယွၤစံးပာ်အီၤလီၤ. ဒီးအဖိခွါလၢအအိၣ်ဖျဲၣ်လၢအဂီၢ် လၢနီၢ်စၤရၤဆံးစၢ်န့ၢ်အီၤတဂၤန့ၣ်, စီၤအၤဘြၤယုၢ်အမံၤလၢစီၤအံၣ်စဲးလီၤ. ဒီးအဖိခွါစီၤအံၣ်စဲးအိၣ် 8 နံၤဒီး, အပၢ်စီၤအၤဘြၤဟၣ်ကူးတရံးအီၤ ဒ်ယွၤမၢလိာ်အီၤအသိးန့ၣ်လီၤ. ဒီးဖဲအဖိခွါစီၤအံၣ်စဲးအိၣ်ဖျဲၣ်လၢအဂီၢ်န့ၣ်, စီၤအၤဘြၤဟၣ်အသးပှၢ်အနံၣ် 100 လီၤ. နံၣ် 100, ဒီးနီၢ်စၤရၤစံးဝဲဒၣ်, ယွၤဒုးနဲၣ်ယၤလီၤ. ကယဲၢ်ပှၤလၢအနၢ်ဟူခဲလၢာ်န့ၣ် ကနံၤဃုာ်ဒီးယၤလီၤ. ဒီးစံးဝဲဒၣ်, မ့ၢ်မတၤကစံးတ့ၢ်စီၤအၤဘြၤဟၣ်လၢနီၢ်စၤရၤကဒုးအီနုၢ်ဖိန့ၣ်လဲၣ်. အဂ့ၢ်ဒ်အံၤ, လၢအသးပှၢ်တ့ၢ်န့ၣ် ယဆံးစၢ်န့ၢ်အဖိခွါလံ, အဖိခွါလီၤ. ယဆံးစၢ်န့ၢ်အဖိခွါလီၤ. 22 အဆၢဖိ 1 တုၤလၢ 19 တဲဘၣ်ပှၤဒ်လဲၣ်. 19 န့ၣ်တဲဘၣ်ပှၤဒ်လဲၣ်. 22 တၢ်မၤအသးလၢ တၢ်တဖၣ်န့ၣ်အလီၢ်ခံဒီး, ယွၤမၤကွၢ်စီၤအၤဘြၤ, ဒီးစံးဘၣ်အီၤ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်ကွၢ်ကွၢ်ယၤလီၤ. ဒီးစံးဝဲဒၣ်, ဟံးန့ၢ်နဖိခွါ, နဖိခွါတဂၤဃီ, ဒီးစီၤအံၤစဲးလၢနအဲၣ်အီၤ, ဒီးလဲၤဆူကီၢ်မိရံယၤ, ဒီးလုၢ်ထီၣ်အီၤဖဲန့ၣ်လၢတၢ်လုၢ်မ့ၣ်အူလၢကစၢၢ်တဖျၢၣ်အလိၤ, လၢကစၢၢ်အကျါ, လၢယစံးဘၣ်နၤန့ၣ်တက့ၢ်. ဒီးစီၤအၤဘြၤဟၣ်ဂဲၤဆၢထၢၣ်ဂီၤဂီၤ, ဒီးဂီၤကၢ်အကသ့ၣ်ယီၤ, ဒီးဟံးန့ၢ်အဖိသၣ်ခွါခံဂၤ, ဒီးအဖိခွါစီၤအံၤစဲး, ဒီးဖးသ့ၣ်မုၣ်လၢတၢ်လုၢ်မ့ၣ်အူအဂီၢ်, ဒီးဂဲၤဆၢထၢၣ်ဒီးလဲၤဝဲဆူအလီၢ်လၢယွၤစံးဘၣ်အီၤန့ၣ်လီၤ. ဒီးသၢနံၤတနံၤန့ၣ် စီၤအၤဘြၤဟၣ်ကျ့ၣ်ထီၣ်အမဲာ်, ဒီးထံၣ်ဘၣ်တၢ်အလီၢ်န့ၣ်ဒီးလၢအယံၤလီၤ. န့ၣ်အိၣ်လၢအယံၤလီၤ. တၢ်လီၢ်န့ၣ်အိၣ်လၢအယံၤ. ဒီးစီၤအၤဘြၤဟၣ်စံးဘၣ်ဖိသၣ်ခွါတဖၣ်, အိၣ်သူဝဲဒီးကသ့ၣ်ယီၤဖဲအံၤတက့ၢ်. ဒီးယဲဒၣ်ဒီးဖိသၣ်အံၤ ပကလဲၤဆူဘၣ်န့ၣ်, ဒီးဘူၣ်တၢ်ဘါတၢ်, ဒီးဟဲက့ၤကဒါက့ၤဆူသုအိၣ်လီၤ. ဒီးစီၤအၤဘြၤဟၣ်ဟံးန့ၢ်တၢ်လုၢ်မ့ၣ်အူအသ့ၣ်မုၣ်, ဒီးပာ်ဝဲလၢအဖိခွါစီၤအံၤစဲးအလိၤ, ဒီးဟံးန့ၢ်မ့ၣ်အူဒီးတဘ့ၣ်လၢအစုပူၤ, ဒီးလဲၤဝဲခံဂၤလၢတပူၤဃီလီၤ. ဒီးစီၤအံၤစဲးစံးကတိၤတၢ်ဒီးအပၢ်စီၤအၤဘြၤဟၣ်, ဒီးစံးဝဲဒၣ်, ယပၢ်ဧၢ, ဒီးစံးဝဲဒၣ်, ယဖိခွါဧၢ, ယဖိဧၢ, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ကွၢ်ကွၢ်, မ့ၣ်အူဒီးသ့ၣ်မုၣ်အိၣ်ဝဲလီၤ. မ့မ့ၢ်သိဖိလၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အအိၣ်ဖဲလဲၣ်. ဒီးစီၤအၤဘြၤဟၣ်စံးဝဲဒၣ်, ယဖိဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူလၢအဂီၢ်ဒၣ်ဝဲလီၤ. ဒီးလဲၤခံဂၤလၢာ်တပူၤဃီလီၤ. ဒီးလဲၤတုၤလၢအလီၢ်လၢယွၤစံးတ့ၢ်အီၤ, ဒီးစီၤအၤဘြၤဟၣ်မၤထီၣ်တၢ်လုၢ်လီၢ်ဖဲန့ၣ်, ဒီးကတဲာ်ကတီၤသ့ၣ်မုၣ်, ဒီးဆှၢဃာ်အဖိခွါစီၤအံၤစဲး, ဒီးပာ်အီၤလၢတၢ်လုၢ်လီၢ်လၢသ့ၣ်မုၣ်အဖီခိၣ်လီၤ. ဒီးစီၤအၤဘြၤဟၣ်ယူၢ်ထီၣ်အစု, ဒီးဟံးန့ၢ်ဒီတဘ့ၣ်န့ၣ် ဒ်သိးအကမၤသံအဖိခွါလီၤ. ဒီးယွၤအကလူးကိးထီၣ်အီၤလၢမူခိၣ်ဒီးစံးဝဲဒၣ်, စီၤအၤဘြၤဟၣ်ဧၢ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ယူၤထီၣ်နစုလၢဖိသၣ်အလိၤတဂ့ၤ, ဒီးမၤအီၤလၢတၢ်နီတမံၤတဂ့ၤ. အဂ့ၢ်ဒ်အံၤ, ခဲကနံၣ်အံၤ ယသ့ၣ်ညါလၢနပျံၤယွၤလီၤ. ယမၤန့ၢ်နဖိခွါ, နဖိခွါတဂၤဃီန့ၣ် နတညၣ်ဘၣ်လီၤ. ဒီးစီၤအၤဘြၤဟၣ်ကျ့ၣ်ထီၣ်အမဲာ်, ဒီးကွၢ်တၢ်, ဒီးကွၢ်ကွၢ်, သိဖါတဒုအိၣ်လၢအလီၢ်ခံ, လၢအဘၣ်ကွၢ်လၢအနၢၤလၢသဃၣ်ကျါလီၤ. ဒီးစီၤအၤဘြၤဟၣ်လဲၤဟံးန့ၢ်သိဖါတဒုန့ၣ်, ဒီးလုၢ်ထီၣ်အီၤလၢတၢ်လုၢ်မ့ၣ်အူလၢအဖိခွါအလီၢ်လီၤ. ဒီးအလီၢ်န့ၣ် စီၤအၤဘြၤဟၣ်ယုၢ်အမံၤလၢ ယဟိဝၤယံးရး, ဒ်ပှၤစံးတုၤမဆါတနံၤအံၤအသိးန့ၣ်, လၢယွၤအကစၢၢ်တဖျၢၣ်အလိၤန့ၣ် တၢ်ကထံၣ်န့ၢ်တၢ်လီၤ. ဒီးယွၤအကလူး ကိးလီၤဝဲလၢမူခိၣ်ဆူစီၤအၤဘြၤဟၣ်ခံဘျီတဘျီ, ဒီးစံးဝဲဒၣ်, ယဆိၣ်လီၤယသးလၢယကစၢ်ဒၣ်ယဲၤ, ယွၤစံးဝဲဒၣ်, မ့ၢ်ယမၤတၢ်အံၤတမံၤဒီး, တဟံးဃာ်ဘၣ်နဖိခွါ, နဖိခွါတဂၤဃီဘၣ်အဃိဒီး, ဆိၣ်ဂ့ၤဒီးယကဆိၣ်ဂ့ၤနၤ, ဒီးမၤအါထီၣ်ဒီး ယကမၤအါထီၣ်နချ့နသၣ် ဒ်ဆၣ်ဧိၤဖီဧိၤလၢမူခိၣ်အသိး, ဒီးဒ်မဲာ်ဧိၤဟီၣ်ဧိၤလၢပီၣ်လဲၣ်နံၤအသိးန့ၣ်လီၤ. ဒီးနချ့နသၣ်ကန့ၢ်ဘၣ်အဒုၣ်အဒါအပဲတြီလီၤ. မ့ၢ်နဒိကနၣ်ယကလုၢ်အဃိ, ဒီးကယဲၢ်ပှၤကညီလၢဟီၣ်ခိၣ်ချၢကဘၣ်တၢ်ဆိၣ်ဂ့ၤလၢနချ့နသၣ်အပူၤလီၤ. ဒီးစီၤအၤဘြၤဟၣ်က့ၤကဒါက့ၤဆူအဖိသၣ်ခွါအအိၣ်ဒီးဂဲၤဆၢထၢၣ်, ဒီးလဲၤဝဲတပူၤဃီဆူဘ့ၤၡဘးလီၤ. ဒီးစီၤအၤဘြၤဟၣ်အိၣ်ဝဲဆိးဝဲလၢဘ့ၤၡဘးလီၤ. အဝဲန့ၣ်မ့ၢ်တၢ်လၢအဝံၤဝဲလီၤနီၤ. စီၤအၤဘြၤဟၣ်အဂ့ၢ်လီၤ. ဝံၤမးယကပာ်လီၤန့ၢ်က့ၤနီၤ, သုလီၤ.